နံၤလၢအဂ့ၤကိးဂၤဒဲးလီၤ. အဆိန့ၣ် ပစံးဘျုးစံးဖှိၣ်ဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢပဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ တၢ်ခွဲးတၢ်ယာ် လၢပကပာ်ဖှိၣ်သကိးပသး ဒီးပကဘူၣ်သကိးဘါသကိးယွၤ ပဝဲတနီၤနီၤလၢပတရိၤဆိကမိၣ်လၢတၢ်လီၢ်ဖဲအံၤ, ဒီးပဝဲတနီၤနီၤလၢပအိၣ်တၢ်လီၢ် ပပာ်ဖှိၣ်သကိးဘၣ်ပသးဒံး, ဒီးပဘူၣ်သကိးဘါသကိးဘၣ်ယွၤဒံး, အဝဲအံၤန့ၣ်မ့ၢ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါဖးဒိၣ်လၢ ပဝဲသ့ၣ်တဖၣ်ပဒိးန့ၢ်ဘၣ်လၢကစၢ်ယွၤ, အဃိသတးဒီးအလီၢ်အိၣ်လၢပဘၣ်စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤ လၢဟ့ၣ်ဒံးပှၤမုၢ်နံၤမုၢ်သီ တၢ်ဆိၣ်ဂ့ၤဆိၣ်ဝါအသီအသီသ့ၣ်တဖၣ်လၢ ပကမူဒီးတကးဒံးဘၣ် ပကမၤလၤကပီၤဘၣ်ကစၢ်ယွၤ ဒ်ပတၢ်မ့ၢ်တၢ်အသိးအဃိသတးဒီး အလီၢ်အိၣ်လၢပဘၣ်စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်န့ၣ်လီၤ. ပမ့ၢ်ကွၢ်က့ၤ လံာ်စီဆှံ စးထီၣ်လၢ 1 မိၤၡ့ ဝံၤဒီးပမ့ၢ်ကွၢ်က့ၤ 2 မိၤၡ့န့ၣ် ပထံၣ်ဘၣ်တၢ်မနုၤလဲၣ်န့ၣ်, 2 မိၤၡ့န့ၣ် စးထီၣ်ဝဲတဘျီဃီန့ၣ် စးထီၣ်ဝဲလၢဒီး, ဒၣ်အီဖျၢၣ်ဆံဒီး, အခီပညီန့ၣ် လၢအမဲာ်ညါန့ၣ် တၢ်လံာ်တၢ်ဂ့ၢ်ဖိအိၣ်တ့ၢ်, စးထီၣ်ဒီး အမဲာ်ညါတၢ်ဂ့ၢ်တၢ်ဝံၤ တၢ်လၢပှၤကညီတၢ်ကျိၤဒီးန့ၣ် ကမ့ၢ်ဒ်သိး ကလီၤဝါဒၣ် and, အခီပညီန့ၣ် အမဲာ်ညါတၢ်ဂ့ၢ်အိၣ်ဒီး ခံခါတခါဆဲးအသး, ဒီးပမ့ၢ်ကွၢ်က့ၤလၢ 3 မိၤၡ့စ့ၢ်ကီးန့ၣ် စးထီၣ်ဝဲဒၣ်လၢဒီးလီၤ. အခီပညီန့ၣ် 1 မိၤၡ့ဝံၤဒီး ပိာ်ထွဲထီၣ်ခံန့ၣ် 2 မိၤၡ့ ဒီး 3 မိၤၡ့, ဒီးပမ့ၢ်ကွၢ်က့ၤ 4 မိၤၡ့စ့ၢ်ကီးန့ၣ် စးထီၣ်ဝဲဒၣ်လၢဒီးလီၤ. အဃိသတးဒီး ပိာ်ထွဲလိာ်သးတခါခါ, ဘၣ်ဆၣ် 5 မိၤၡ့ဒု အဝဲတစးထီၣ်လၢဒီးဘၣ်. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်က့ၤလၢ လံာ်ယိၤၡူအံၤန့ၣ် အဝဲစးထီၣ်က့ၤလၢဒီး, အခီပညီန့ၣ် အဆဲးအဆၢဖိယဲန့ၣ် အိၣ်ဒီးသး, လံာ်စီဆှံတဘ့ၣ်တဘ့ၣ်တဘ့ၣ် အတၢ်အဆဲးအဆၢဖိအိၣ်ဒီး, အဃိသတးပမ့ၢ်ကွၢ်က့ၤဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် စးထီၣ်လၢ 2 မိၤၡ့ အဝဲသ့ၣ်တဖၣ်န့ၣ် အတၢ်အိၣ်မူန့ၣ် ပမ့ၢ်ကွၢ်က့ၤန့ၣ် ဘၣ်ကီဘၣ်ခဲ ဘၣ်ဖှီၣ်ဘၣ်ယာ်လီၤ. ကျဲတဘိအံၤန့ၣ် ပမ့ၢ်ကွၢ်က့ၤန့ၣ် 2 မိၤၡ့အခီၣ်ထံးန့ၣ် ပထံၣ်ဘၣ်တၢ်မနုၤလဲၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ကစၢ်ယွၤဆိၣ်ဂ့ၤအဝဲသ့ၣ်, ဒီးအဝဲသ့ၣ်တဖၣ်န့ၣ် သၣ်ထီၣ်အါထီၣ်, အဂံၢ်အဘါဆူၣ်ထီၣ်, တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အိၣ်ဝဲလီၤ. ဒီးခီဖျိလၢအဝဲသ့ၣ်တဖၣ်အိၣ်ဒီးတၢ်ဂံၢ်တၢ်ဘါ တၢ်သၣ်ထီၣ်အါထီၣ်ဆူၣ်ထီၣ်အဃိသတးန့ၣ် ပှၤလၢအပာ်သူၣ်ပာ်သးန့ၣ်မ့ၢ်ဝဲဒၣ် ပှၤအဲၤကူပတူးအစီၤပၤ ပာ်သူၣ်ပာ်သးဝဲဒၣ် ဟါ ပှၤတကလုာ်အံၤဒုန့ၣ် အဂံၢ်အဘါဆူၣ်ထီၣ်ဒိၣ်ထီၣ်ဝဲလံ. မုၢ်တနံၤန့ၣ် အဝဲသ့ၣ်န့ၣ် ကပာ်ဖှိၣ်သကိးအသးလၢပဒုၣ်ပဒါ, ဒီးအဝဲသ့ၣ်တဖၣ်န့ၣ် မ့ၢ်ထီဒါက့ၤပှၤဒုန့ၣ် ပဝဲသ့ၣ်တဖၣ်ဒု ပတၢ်လီၤဘၣ်ယိၣ်ဘၣ်ဘှီအိၣ်ဝဲ. အဃိသတးဒီး အဲၤကူပတူးအစီၤပၤန့ၣ် အဝဲမၤဝဲတၢ်မနုၤလဲၣ်န့ၣ် အဝဲမၤအၢမၤနးဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤ. စးထီၣ်မၤအၢမၤနးဝဲဒၣ်, မၤကီမၤခဲဝဲဒၣ်, ဒီးဖီၣ်အီၤ, ဒီးဒုးကဲအီၤကုၢ်, ဒီးဒုးမၤအီၤတၢ်ဖံးတၢ်မၤသ့ၣ်တဖၣ်လၢ အဝဲသ့ၣ်တဖၣ်တဲာ်ဒိးမၤဝဲသ့ၣ်တဖၣ်, ဒီးတၢ်ခွဲးတၢ်ယာ်လၢ ပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ် တအိၣ်လၢၤဘၣ်. ပမ့ၢ်ကွၢ်က့ၤ အဝဲသ့ၣ်တၢ်အိၣ်မူတၢ်လဲၤခီဖျိသ့ၣ်တဖၣ်န့ၣ် ကီဝဲခဲဝဲနးဝဲဒိၣ်မးန့ၣ်လီၤ. တုၤဒၣ်လဲာ်အဝဲသ့ၣ်တဖၣ်န့ၣ် ကဘၣ်တူၢ်တၢ်ဝဲန့ၣ် ကီဝဲခဲဝဲနးဝဲဒိၣ်မးလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤသ့ၣ်ညါဝဲဒၣ် အပှၤဂီၢ်မုၢ် အပှၤကလုာ်သ့ၣ်တဖၣ် အတၢ်ကီတၢ်ခဲ အတၢ်လဲၤခီဖျိအသးဒီး ကစၢ်ယွၤဃုကျဲ ဒ်သိးပှၤအံၣ်စရ့လးဖိသ့ၣ်တဖၣ် ကထူၣ်ဖျဲးလၢ ပှၤအဲၤကူပတူးဖိသ့ၣ်တဖၣ်အစုပူၤ, ဒီးကစၢ်ယွၤဃုထၢထီၣ်က့ၤစီၤမိၤၡ့ ဒ်သိးကဒုးပူၤဖျဲးက့ၤ ပှၤအံၣ်စရ့လးဖိသ့ၣ်တဖၣ် လၢအတၢ်တူၢ်ဘၣ်ကွၢ်ဆၢၣ်မဲာ်ဘၣ်သ့ၣ်တဖၣ်န့ၣ်လီၤ. ဒီးတဆီဘၣ်တဆီန့ၣ် ပမ့ၢ်ထံၣ်ဘၣ်က့ၤ ဖဲစီၤမိၤၡ့သံဝံၤလီၢ်ခံ, လံာ်ယိၤၡူန့ၣ်ပာ်ဖျါဒီး ယွၤအခ့အပှၤစီၤမိၤၡ့သံဝဲအလီၢ်ခံန့ၣ်, အခီပညီန့ၣ် စီၤမိၤၡ့သံဝံၤအလီၢ်ခံန့ၣ် ဒ်သိးပှၤအံၣ်စရ့လးဖိသ့ၣ်တဖၣ်အတၢ်လဲၤခါဆူမဲာ်ညါန့ၣ် ပှၤကဆှၢအီၤန့ၣ် ကစၢ်ယွၤဃုထၢထီၣ်ဝဲ စီၤယိၤၡူန့ၣ်လီၤ. စီၤယိၤၡူန့ၣ်လီၤ. အဃိသတးဒီး ဖဲအံၤန့ၣ် ပထံၣ်ဘၣ်တၢ်မနုၤလဲၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်ဘၣ်လဲၤခီဖျိဝဲဒၣ်တၢ်, ဘၣ်လဲၤခီဖျိဝဲဒၣ်တၢ်န့ၣ် ကီခဲဝဲနးဝဲလီၤ. အဝဲသ့ၣ်တဖၣ် ပမ့ၢ်တဲလၢ တၢ်ခွဲးတၢ်ယာ်လၢ ပှၤကညီကြၢးဒုးန့ၢ်ဘၣ်ဝဲန့ၣ်တဖၣ်န့ၣ် အဝဲသ့ၣ်တဖၣ်တန့ၢ်ဘၣ်ဝဲ, ဘၣ်လဲၤဘၣ်ကွၢ်ဆၢၣ်မဲာ်ဝဲဒၣ်လၢ တၢ်ဆီၣ်ဘံၣ်ဆီၣ်ဘၢ, တၢ်အဲၣ်နၢၤ, တၢ်မၤကီမၤခဲ, ဒီးတၢ်ခဲလၢာ်လၢအဝဲသ့ၣ်အတၢ်အိၣ်မူပူၤန့ၣ် ကထံၣ်ဘၣ်န့ၣ် တၢ်လီၤမၢ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. အဃိသတးဒီးမုၢ်မဆါတနံၤအံၤစ့ၢ်ကီး ပမ့ၢ်ကွၢ်က့ၤ လၢပအိၣ်ပဆိးတၢ်လၢပထံပကီၢ်ဖဲအံၤမ့ၢ်ဂ့ၤန့ၣ် ပကထံၣ်ဘၣ်လီၤ. ပထံဖိကီၢ်ဖိသ့ၣ်တဖၣ် တမ့ၢ်ထဲလၢပပှၤကလုာ်တခါဘၣ် ဖဲအံၤန့ၣ် ပထံဖိကီၢ်ဖိသ့ၣ်တဖၣ်န့ၣ် ခီဖျိလၢ တၢ်အိၣ်သးအဃိသတးဒီး ပဘၣ်ဃ့ၢ်မှံဟးဖျိး, ပဘၣ်အိၣ်ဒီးတၢ်ပျံၤတၢ်ဖုး, ပဘၣ်အိၣ်ဒီးတၢ်ကိၢ်တၢ်ဂီၤ, ပတၢ်ခွဲးတၢ်ယာ်သ့ၣ်တဖၣ်လၢပကြၢးဒိးန့ၢ်ဘၣ်သ့ၣ်တဖၣ်န့ၣ် ပတဒိးန့ၢ်ဘၣ်ဘၣ်. ပဖိသ့ၣ်တဖၣ်ကြၢးမၤလိလံာ်, ဘၣ်ဆၣ်သနာ်က့န့ၣ် မၤလိဒုမၤလိဘၣ်, ဘၣ်ဆၣ်က့န့ၣ် တမၤလိဘၣ်တၢ်ဒ် formal education ဘၣ်, ပတဲလဲၣ် ပလဲၤပမၤလိဘၣ်တၢ်န့ၣ် တဒ်သိးဘၣ်. အဃိသတးဒီး ယၤဒီးယဒီမါဝၤ ပဒီမါဝၤခံဂၤ ပကွၢ်ပဖိ, ပှၤဟဲသံကွၢ်ပှၤ, သရၣ်ဧၢ, သု ခဲမုၢ်ဂၤန့ၣ် နကပာ်နဖိဖဲလဲၣ်. ယတဲ မ့ၢ်ဘၣ်ဃးဒီးတၢ်ကူၣ်ဘၣ်ကူၣ်သ့လၢပထံပကီၢ်ပူၤဒုး ယတၢ်နာ်တအိၣ်နီတခါဘၣ်. အဃိသတးဒီး ဒ်သိးယဖိကမၤန့ၢ်တၢ်ကူၣ်ဘၣ်ကူၣ်သ့အဂီၢ်ဒုး ကၠိဖဲလဲၣ်ခါမးယတပာ်ဘၣ်, ယကကျဲးစၢးဃုဒၣ်လၢ ဒ်သိးယဖိကမၤန့ၢ်တၢ်ကူၣ်ဘၣ်ကူၣ်သ့အဂီၢ်န့ၣ် ပကဃုဒ်န့ၣ်လီၤ. ယဆိကမိၣ်ဒ်လီၤ, ယမါနီၢ်ကစၢ်နာ်က့န့ၣ် အဝဲဆိကမိၣ်ဝဲဒ်လီၤ. ပဖိအက့ၢ်အဂီၤအတၢ်မၤသးသ့ၣ်တဖၣ်ဒုး ပမ့ၢ်ဆှၢလၢ တၢ်ကူၣ်ဘၣ်ကူၣ်သ့တခါဒုး ပဖိတမ့ၢ်ကမၤန့ၢ်တၢ်နီတမံၤဘၣ်. အဃိသတးဒီးပကလဲၤတၢ်ဒ်အံၤလီၤ, လဲၤဒ်အပူၤကွံာ်လီၤ. ပဖိသ့ၣ်တဖၣ်န့ၣ် ကဘၣ်မၤလိတၢ်ခွဲးတၢ်ယာ်သ့ၣ်တဖၣ်န့ၣ် လီၤမၢ်ဝဲ, ဒီးခဲအံၤမုၢ်မဆါတနံၤအံၤ သူၣ်ဘီၣ်သးစၢ်သ့ၣ်တဖၣ် သးစၢ်သ့ၣ်တဖၣ်ဘၣ်သူၣ်လီၤသူၣ်ကျဲ, ဘၣ်အိၣ်ဒီးတၢ်ပျံၤတၢ်ဖုး, ဘၣ်အိၣ်ဒီးတၢ်ကိၢ်တၢ်ဂီၤ, ဒီးမဟါနံၤန့ၣ် ယသိၣ်လိသးစၢ်သ့ၣ်တဖၣ်, ဒီးယတဲအဝဲသ့ၣ်တဖၣ်, သုတဖၣ် သုကဘၣ်ကျဲးစၢးလီၤ. အခဲအံၤန့ၣ် တၢ်ဆီၣ်ဘံၣ်ဆီၣ်ဘၢပှၤ, တၢ်လီၤပျံၤလီၤဖုးသ့ၣ်တဖၣ်လၢခါဆူမဲာ်ညါ, ပကဘၣ်အိၣ်မူခါဆူမဲာ်ညါဒ်လဲၣ် ပကဘၣ်လဲၤခီဖျိန့ၣ်, မုၢ်မဆါတနံၤအံၤ သးစၢ်သ့ၣ်တဖၣ်အဂီၢ်န့ၣ် မ့ၢ်တၢ်လၢအတၢ်တၢ်ဖးဒိၣ်လီၤ. အဃိသတးဒီးသးစၢ်သ့ၣ်တဖၣ်စ့ၢ်ကီးန့ၣ် ကဘၣ်အိၣ်ဒ်လဲၣ်ကဘၣ်လဲၤဖဲလဲၣ်န့ၣ် မုၢ်မဆါတနံၤအံၤန့ၣ် ကဲထီၣ်တၢ်ဆိကမိၣ်ဒီးတၢ်လီၤပျံၤလီၤဖုး တၢ်ဘၣ်ယိၣ်ဘၣ်ဘှီ တၢ်ဘၣ်ကိၢ်ဘၣ်ဂီၤ, မိၢ်ပၢ်သ့ၣ်တဖၣ်တနီၤနီၤ ဟဲသံကွၢ်ပှၤ သရၣ်ဧၢ, ပဖိန့ၣ် ပကဘၣ်မၤအီၤဒ်လဲၣ်. ယနာ်က့ယတဲဆၢတၢ်မနုၤမးတဘၣ်ဘၣ်. အဃိသတးဒီး ပမ့ၢ်ကွၢ်က့ၤသးစၢ်သ့ၣ်တဖၣ်အဂီၢ်န့ၣ် တၢ်ကီတၢ်ခဲ, ပှၤတနီၤနီၤသံကွၢ်ဝဲ သရၣ်ဧၢ, တၢ်မၤသးန့ၣ် သရၣ်ဆိကမိၣ် ကခဲမး ကယံာ်ဒ်ပှဲၤနံၤဒ်လဲၣ်. ပတဲတဘၣ်ဘၣ်, ပတဲတဘၣ်ဘၣ်. အခီပညီန့ၣ် ပတၢ်အိၣ်မူပတၢ်လဲၤခီဖျိသ့ၣ်တဖၣ်န့ၣ် ပကဘၣ်လဲၤဖဲလဲၣ်, ပကမၤဒ်လဲၣ်န့ၣ် မုၢ်မဆါတနံၤအံၤ ပတဲတဘၣ်ဘၣ်. ဒ်န့ၣ်အသိးလီၤ ပမ့ၢ်ကွၢ်က့ၤပှၤအံၣ်စရ့လးဖိသ့ၣ်တဖၣ်နာ်က့န့ၣ် အဝဲသ့ၣ်တဖၣ်ဘၣ်လဲၤခီဖျိတ့ၢ်တၢ်, ဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်ဘံၣ်ဆီၣ်ဘၢ, တၢ်မၤအၢမၤနးသ့ၣ်တဖၣ်, ဒီးအဝဲသ့ၣ်တဖၣ် အတၢ်လဲၤဆူညါန့ၣ် ကလဲၤဝဲဖဲလဲၣ်န့ၣ်ဒုး လံာ်စီဆှံဒုးပာ်ဖျါကစၢ်ယွၤဆှၢဝဲသ့ၣ်, ဆှၢဝဲသ့ၣ်လၢ ကီၢ်တၢ်စံးပာ်, ကစၢ်ယွၤစံးပာ်အဝဲသ့ၣ်လၢ တထံကီၢ်တဘ့ၣ်လၢအဝဲသ့ၣ်ကဘၣ်လဲၤန့ၣ် အိၣ်ဝဲလီၤတံၢ်လီၤဆဲးလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်လၢတၢ်လဲၤခီဖျိပူၤန့ၣ် အတၢ်စူၢ်တၢ်နာ်ကဒံကဒါဝဲ တၢ်လဲၤခီဖျိသ့ၣ်တဖၣ်န့ၣ် ကဒံကဒါအသး ကဒံကဒါဝဲသးဒီး အဝဲသ့ၣ်တဖၣ်န့ၣ် တနီၤနီၤန့ၣ် ပာ်ဒ့ၣ်ပာ်ကမၣ်ဝဲဒၣ်စီၤမိၤၡ့, မ့ၢ်ပဘၣ်က့ၤအိၣ် နဟဲကိးထီၣ်ပှၤဘၣ်မနုၤလဲၣ်, ပမ့ၢ်အိၣ်လၢအဲၤကူပတူးခါန့ၣ် ပအီၣ်ဘၣ်အီဘၣ်ဒံး, တၢ်ဖံးတၢ်ညၣ်ဒံး, ပအိၣ်ဘၣ်ဂ့ၤဂ့ၤ ပကူသိဘၣ်ဂ့ၤဂ့ၤဒံး, အခဲအံၤနဟဲကိးပှၤဘၣ်မနုၤန့ၣ် ပကဘၣ်သံကလီကလီလၢ ပှၢ်မုၢ်ကနၢပူၤဧါ, လၢပှၢ်လၢ်ကျါပူၤန့ၣ်လီၤဧါ. အိၣ်ဒီးတၢ်ပာ်ဒ့ၣ်ပာ်ကမၣ်. အဃိသတးဒီး မုၢ်မဆါတနံၤအံၤနာ်က့န့ၣ် ပမ့ၢ်ကွၢ်က့ၤပဝဲသ့ၣ်တဖၣ်ပတၢ်အိၣ်မူန့ၣ် ပတၢ်လဲၤပလဲၤတၢ်လီၤ. ဘၣ်ဆၣ်က့န့ၣ် ပတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် မ့ၢ်ကမၤသးဒ်လဲၣ်န့ၣ် ပဝဲသ့ၣ်တဖၣ် ပတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်က့ၤလၢလံာ်ယိၤၡူန့ၣ် ကစၢ်ယွၤကိးထီၣ်ဝဲဒၣ်စီၤယိၤၡူ, ဒီးကစၢ်ယွၤတဲအီၤတၢ်မနုၤလဲၣ်. ပာ်ဆူၣ်နသး, ဒီးတံးထီၣ်တက့ၢ်. အဃိသတးဒီး မုၢ်မဆါတနံၤအံၤ ပှၤမ့ၢ်ဟဲသံကွၢ်ယၤလၢ သရၣ်ဧၢ ပကဘၣ်မၤဒ်လဲၣ်ဒုး, တၢ်ခီၣ်ထံးကတၢၢ်တခါလၢ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒုး ပကဘၣ်ပာ်ဆူၣ်ပသး, ဒီးတံးထီၣ်တက့ၢ်. ပကဘၣ်အိၣ်ဒီးတၢ်ဂံၢ်တၢ်ဘါ, ပတဘၣ်ပျံၤတၢ်ဘၣ်ဘၣ်, ပကဘၣ်ပာ်ဆူၣ်ပသးလီၤ. အခဲအံၤန့ၣ် တၢ်လၢယတဲတၢ်ကတိၤဝဲဘၣ်ဆၣ်က့န့ၣ် ယမ့ၢ်တဲတၢ်ကတိၤဝဲတဘျီဘျီန့ၣ် ယဘၣ်ဆိကမိၣ်လီၤ. မ့ၢ်ပဘၣ်ပျံၤတၢ်, ပဘၣ်ပျံၤတၢ်, ပပျံၤတၢ်လီၤ. ဘၣ်ဆၣ်က့န့ၣ် စီၤကစၢ်ယွၤ တဲဝဲဒၣ်စီၤယိၤၡူလၢ ပာ်ဆူၣ်နသး, အဝဲအဲၣ်တၢ်မူတၢ်လဲၤခါဆူညါကလဲၤဝဲန့ၣ် ကစၢ်ယွၤတဲအီၤ ပာ်ဆူၣ်နသး, တံထီၣ်တက့ၢ်. ပယီၤကျိာ်ဒီး အားယူ၍ ရဲရင့်ခြင်းရှိလော့. အဃိသတးဒီး မုၢ်မဆါတနံၤညါအံၤ ပဝဲပတၢ်အိၣ်မူလၢပကလဲၤခီဖျိလၢ ကစၢ်ယွၤကတဲာ်ကတီၤန့ၢ်ပှၤဒီးပကဘၣ်လဲၤခီဖျိန့ၣ် အခဲအံၤန့ၣ် ပဘၣ်အိၣ်ဒၣ်တၢတခါန့ၣ် ပကဘၣ်အိၣ်ဒီးတၢ်ပာ်ဆူၣ်ထီၣ်က့ၤပသးလီၤ. ပကဘၣ်ပာ်ဆူၣ်ထီၣ်ပသး. သးစၢ်သ့ၣ်တဖၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါအီၤသ့ၣ်, ဖဲသုဃုထၢတၢ်တခါခါ, ဖဲသုမၤတၢ်တခါခါန့ၣ် ပာ်ဆူၣ်သုသး, ပာ်ဆူၣ်သုသး, ဒီးတံထီၣ်တက့ၢ်. အဝဲန့ၣ်ကစၢ်ယွၤတဲဝဲဒၣ်စီၤယိၤၡူတၢတခါ, ဒီးအဝဲတဲထွဲအသီတခါန့ၣ်မ့ၢ်လဲၣ်, ဒ်သိးနကပလီၢ်နသးဒီးနသး, ဒီးမၤတၢ်ဒ်ကယဲၢ်တၢ်သိၣ်တၢ်သီလၢယခ့ယပှၤမၤလိာ်နၤန့ၣ်တက့ၢ်. ဘၣ်ဆၣ်ကစၢ်ယွၤတဲဝဲန့ၣ် တမ့ၢ်တဲကလီဘၣ်. ကစၢ်ယွၤသးလီလၢပဝဲသ့ၣ်တဖၣ်န့ၣ် ပကအိၣ်မူဒ်ကစၢ်ယွၤအတၢ်သိၣ်တၢ်သီ, ပှၤအံၣ်စရ့လးဖိသ့ၣ်တဖၣ်အဂီၢ်တၢ်သိၣ်တၢ်သီန့ၣ်မ့ၢ်ဒၣ် ကစၢ်ယွၤဟ့ၣ်ဝဲဒၣ်ခီဖျိလၢစီၤမိၤၡ့, ဒီးကစၢ်ယွၤတဲထွဲအဝဲသ့ၣ်, စုထွဲမ့ၢ်ဂ့ၤ, စုစ့ၣ်မ့ၢ်ဂ့ၤ, ဃၣ်ကပၤလၢအီၤတဂ့ၤ. ဒ်သိးဖဲနလဲၤတၢ်တပူၤလၢ်လၢ်န့ၣ် နကဘီၣ်ထီၣ်ညီထီၣ်လီၤ. ကစၢ်ယွၤဟ့ၣ်တ့ၢ်မးဝဲဒၣ်တၢ်သိၣ်တၢ်သီ, ဒီးကစၢ်ယွၤသိၣ်လိတ့ၢ်မးဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ခီဖျိလၢစီၤမိၤၡ့အတၢ်သိၣ်လိအတၢ်မၤလိာ်သ့ၣ်တဖၣ်န့ၣ် ကစၢ်ယွၤသးလီဝဲဒၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် ကဘၣ်ပိာ်ထွဲ, အိၣ်မူထွဲ, မၤထွဲ, လၢလၢပှဲၤပှဲၤန့ၣ်လီၤ. အဃိသတးဒီးမုၢ်မဆါတနံၤအံၤ ပဝဲသ့ၣ်တဖၣ် ပှၤလၢအစူၢ်က့ၤနာ်က့ၤကစၢ်ခရံာ် လၢအမ့ၢ်ပှၤခရံာ်ဖိသ့ၣ်တဖၣ်န့ၣ် ပတၢ်အိၣ်မူပတၢ်လဲၤခါဆူမဲာ်ညါအပူၤန့ၣ် ကစၢ်ယွၤသးလီလၢသ့ၣ်တဖၣ်လၢ ပဝဲသ့ၣ်တဖၣ်ပကဘၣ်မ့ၢ်ပှၤသ့ၣ်တဖၣ်လၢ လဲၤတၢ်ဒ်ကစၢ်ယွၤအတၢ်သိၣ်တၢ်သီ, ပဝဲပဂီၢ်လံာ်တၢ်သိၣ်တၢ်သီဒီးလံာ်တၢ်နဲၣ်ကျဲဒုးကမ့ၢ်ဒၣ်လံာ်စီဆှံလီၤ. အဃိသတးဒီးမုၢ်မဆါတနံၤအံၤန့ၣ် ပကဘၣ်လဲၤခါဆူမဲာ်ညါအဂီၢ်န့ၣ် ပကတဲဒ်သိး back to the Bible လီၤ. ပကဘၣ်က့ၤဒၣ်လၢ စးထီၣ်က့ၤဒၣ်လၢလံာ်စီဆှံပူၤလီၤ. မုၢ်မဆါတနံၤအံၤန့ၣ် ပတၢ်လဲၤခါဆူမဲာ်ညါ ပကလဲၤအဂီၢ်ဒ် ပကလဲၤဒ်လဲၣ် ပကမၤဒ်လဲၣ် ပဘၣ်က့ၤဒၣ်ဆူလံာ်စီဆှံအအိၣ်, ပကဘၣ်ဒိကနၣ်က့ၤကစၢ်ယွၤအကလုၢ်ကထါ, တၢ်လၢကစၢ်ယွၤသိၣ်လိနဲၣ်လိပှၤသ့ၣ်တဖၣ်, အဝဲန့ၣ်မ့ၢ်တၢ်လၢအရ့ဒိၣ်အကါဒိၣ်, ပကဘၣ်မူက့ၤဒ်ကစၢ်ယွၤအကလုၢ်ကထါန့ၣ် မ့ၢ်တၢ်လၢအရ့ဒိၣ်အကါဒိၣ်န့ၣ်လီၤ. မနၤကယကတဲာ်ကတီၤ တၢ်ကစီၣ်ဒီးယကွၢ်က့ၤ တၢ်ကွဲးသ့ၣ်တဖၣ်, မုၢ်မဆါတနံၤအံၤန့ၣ် ကစၢ်ယွၤဒုးသိၣ်လိနဲၣ်လိပှၤ တဘျီဃီ ပမ့ၢ်ကွၢ်က့ၤလၢ တၢ်မၤလိာ်အဘီ 10 န့ၣ် ပကထံၣ်ဘၣ်တၢ်မနုၤလဲၣ်. ပာ်ကဲက့ၤ မုၢ်ဘှံးနံၤပာ်ဝဲ, ဒီးပမ့ၢ်ကွၢ်က့ၤလၢပဝဲ ပခရံာ်ဖိ, ပှၤလၢအစူၢ်က့ၤနာ်က့ၤခရံာ် ပဒိးဘျၢထံ ပတၢ်အၢၣ်လီၤအီလီၤ တချုးပအီၣ်ဘူၣ် ပအၢၣ်လီၤအီလီၤန့ၣ် ပဘၣ်ပာ်ကဲမုၢ်ဘှံးနံၤန့ၣ် ပာ်ဝဲ. ပမ့ၢ်ကွၢ်က့ၤလၢလံာ်စီဆှံပူၤ တၢ်သိၣ်တၢ်သီအါမံၤအကျါန့ၣ် တၢ်သ့ၣ်တဖၣ်အံၤစ့ၢ်ကီးပာ်ဝဲ, ဒီးပဝဲသ့ၣ်တဖၣ်ပဘျၢထံပနာ်လၢ အိၣ်ဘှံးနံၤန့ၣ် ပဘၣ်အိၣ်ဒီးတၢ်ပာ်ကဲက့ၤလီၤ. ဘၣ်ဆၣ်က့န့ၣ် ပမ့ၢ်ကွၢ်က့ၤမုၢ်မဆါတနံၤအံၤ ပဝဲသ့ၣ်တဖၣ် ပတၢ်ပာ်ဒိၣ်ပာ်ကဲက့ၤ မုၢ်ဘှံးနံၤသ့ၣ်တဖၣ်, အဝဲသ့ၣ်တဖၣ်န့ၣ် မုၢ်မဆါတနံၤအံၤ ခီဖျိလၢပဝဲသ့ၣ်တဖၣ် တၢ်သိၣ်တၢ်သီ တၢ်ဆိကမိၣ်သ့ၣ်တဖၣ်လၢအမ့ၢ်ဝဲဒၣ် ပမ့ၢ်မၤန့ၢ်က့ၤကစၢ်ခရံာ်န့ၣ် ပတၢ်ခဲလၢာ်လၢပှဲၤလံ, ပထူၣ်ဖျဲးလံ. အဃိသတးတဘျီဃီန့ၣ် ပတၢ်လၢအတၢ်တာ်ဒီးပှၤလၢအမ့ၢ်ဝဲဒၣ်အိၣ်ဘှံးနံၤ ပဘၣ်ပာ်ကဲအီၤန့ၣ် မုၢ်မဆါတနံၤအံၤ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပတသ့ပာ်သူၣ်ပာ်သးလၢၤဘၣ်, ပတပာ်သူၣ်ပာ်သးလၢၤဘၣ်. အဝဲန့ၣ်န့ၣ်မ့ၢ် ကမ့ၢ်ဒၣ်တၢ်ဆံးဆံးဖိတခါလီၤ. မုၢ်မဆါတနံၤအံၤ တၢ်သိၣ်တၢ်သီဖိဆံးဆံးဖိတခါလၢအမ့ၢ်ဝဲဒၣ် ပာ်ကဲက့ၤအိၣ်ဘှံးနံၤန့ၣ် မုၢ်မဆါတနံၤအံၤန့ၣ် ပဝဲသ့ၣ်တဖၣ် ပတပာ်သူၣ်ပာ်သးဘၣ်. အဃိသတးဒီး လံာ်တၢ်သိၣ် ကစၢ်ယွၤအတၢ်ကွဲးအိၣ်ဝဲဒၣ်အါထံၣ်ဒ်လဲၣ်ဖဲအံၤန့ၣ် လၢအဒိၣ်ယိာ်လၢပကလူၤပိာ်ထွဲအီၤကီခဲသ့ၣ်တဖၣ်န့ၣ် အိၣ်ဝဲဒၣ်အါမံၤလံ. အဃိသတးဒီး ထဲတၢ်သိၣ်တၢ်သီဆံးဆံးဖိသ့ၣ်တဖၣ်အံၤန့ၣ် ပမ့ၢ်လူၤပိာ်ထွဲ မ့ၢ်တထီၣ်ဘးန့ၣ် တၢ်လၢအဒိၣ်ယိာ်လၢအကီအခဲအဂီၢ်ဒုး ပဝဲသ့ၣ်တဖၣ်မုၢ်မဆါတနံၤအံၤ ပကပိာ်ထွဲန့ၣ် ကကီဝဲဒိၣ်မးလီၤ. အဃိသတးဒီးမုၢ်မဆါတနံၤအံၤန့ၣ် အလီၢ်လၢ ပကဘၣ်ဆိကမိၣ်က့ၤ ပကဘၣ်က့ၤလၢကစၢ်ယွၤအကလုၢ်ကထါ. ဖဲအံၤန့ၣ် ကစၢ်ယွၤတဲဝဲဒၣ် လၢစုထွဲ စုစ့ၣ်မ့ၢ်ဂ့ၤ စုထွဲမ့ၢ်ဂ့ၤ စုထွဲမ့ၢ်ဂ့ၤ စုစ့ၣ်မ့ၢ်ဂ့ၤ ဃၣ်ကပၤအီၤတဂ့ၤ. အခီပညီန့ၣ် မုၢ်မဆါတနံၤအံၤန့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ပဝဲသ့ၣ်တဖၣ် ပှၤလၢအစူၢ်က့ၤနာ်က့ၤကစၢ်ခရံာ်သ့ၣ်တဖၣ် ပကကွၢ်က့ၤကစၢ်ယွၤအကလုၢ်ကထါ အတၢ်သိၣ်တၢ်သီ အတၢ်တဲသ့ၣ်တဖၣ် ဒီးပကသုးဘူးထီၣ်က့ၤပသးဆူကစၢ်ယွၤအအိၣ်, ဒီးပကလဲၤတၢ်လၢညါလၢကစၢ်ယွၤ, လၢကစၢ်ယွၤအတၢ်သိၣ်တၢ်သီအပူၤန့ၣ် မ့ၢ်ဝဲဒၣ်တၢ်လၢအရ့ဒိၣ်အကါဒိၣ်န့ၣ်လီၤ. ပမ့ၢ်ကွၢ်က့ၤလၢလံာ်ယိၤၡူးဆၢဒိၣ် 8 တဲဒၣ်, လံာ်တၢ်သိၣ်တၢ်သီအံၤ တဘၣ်ဟးထီၣ်ကွံာ်လၢနထးခိၣ်ဘၣ်. မ့မ့ၢ်နဘၣ်ဆိကမိၣ်လၢအပူၤ လၢမုၢ်ဆါဒီးလၢမုၢ်နၤ, ဒ်သိးနကပလီၢ်နသး, ဒီးမၤတၢ်ဒ်ကယဲၢ်တၢ်ကွဲးအသးလၢအပူၤလီၤ. အခီပညီန့ၣ် ပကဘၣ်ဖးက့ၤကစၢ်ယွၤအကလုၢ်ကထါ, ပကဘၣ်တိၢ်ရူးက့ၤကစၢ်ယွၤအကလုၢ်ကထါ, ဒီးပကဘၣ်အိၣ်မူဒ်ကစၢ်ယွၤအကလုၢ်ကထါ, ပကဘၣ်ပလီၢ်ပသး ဒ်ကစၢ်ယွၤအတၢ်ကလုၢ်ကထါသိၣ်လိနဲၣ်လိပှၤအသိးန့ၣ် ပသုတလဲၤကမၣ်ပကျဲတဂ့ၤအဂီၢ်န့ၣ် အဝဲန့ၣ်ပဘၣ်ပာ်သူၣ်ပာ်သးက့ၤ ကစၢ်ယွၤဘၣ်မနုၤသးလီလၢပဝဲသ့ၣ်တဖၣ် ပကဘၣ်အိၣ်မူက့ၤဒ်ကစၢ်ယွၤအကလုၢ်ကထါလဲၣ်န့ၣ် ပမ့ၢ်ကွၢ်ခါဆူညါန့ၣ်, အဂ့ၢ်ဒ်အံၤ, တုၤနုၤတစု နကဘီၣ်ထီၣ်, နကဒုးဘီၣ်ထီၣ်ညီထီၣ်နကျဲ, ဒီးနကမၤဒီးတၢ်ကူၣ်သ့လီၤ. ကစၢ်ယွၤမၢပဖးက့ၤကစၢ်ယွၤအကလုၢ်ကထါ, မၢပကွၢ်က့ၤကစၢ်ယွၤအကလုၢ်ကထါန့ၣ် မ့ၢ်ဒ်သိးဒၣ်ပဝဲသ့ၣ်တဖၣ် ပတၢ်လဲၤကျဲ ကဘီၣ်ထီၣ်ညီထီၣ်, ဒီးကပှဲၤဒီးကစၢ်ယွၤအတၢ်ကူၣ်ဘၣ်ကူၣ်သ့လီၤ. တမ့ၢ်လၢကစၢ်ယွၤအဲၣ်ဒိးပာ်ဒ့ၣ်ပာ်ကမၣ်ဃု တၢ်ကမူၣ်ခွဲးခွါပတၢ်ကဒဲးဘးသ့ၣ်တဖၣ်ဒီး ကစၢ်ယွၤမၢပာ်လီၤန့ၢ်ပှၤတၢ်သိၣ်တၢ်သီသ့ၣ်တဖၣ်တမ့ၢ်ဘၣ်. ကစၢ်ယွၤပာ်လီၤန့ၢ်ပှၤတၢ်သိၣ်တၢ်သီသ့ၣ်တဖၣ်န့ၣ် မ့ၢ်ဒ်သိးပဝဲသ့ၣ်တဖၣ်လၢအမ့ၢ်ကစၢ်ယွၤအဖိအလံၤသ့ၣ်တဖၣ်န့ၣ် ပကျဲကဘီၣ်ထီၣ်ညီထီၣ်, ပကျဲကဘၣ်ဆိၣ်ဂ့ၤလၢကစၢ်ယွၤလၢပှၤကညီအမဲာ်ညါလီၤ. အဃိသတးဒီးမုၢ်ကဘၣ်သ့ၣ်သ့ၣ်ယတဲ အိၣ်ဘှံးနံၤဂ့ၤန့ၣ် ပှၤတနီၤနီၤဒုးကဆိကမိၣ်တၢ်ဖးဒိၣ်လီၤ. ကစၢ်ယွၤတဲတၢ်ဝဲန့ၣ် မ့ၢ်ဒ်သိးဒၣ် ပကဘီၣ်ထီၣ်ညီထီၣ်လီၤ. ပကဘၣ်မူထွဲမၤထွဲကစၢ်ယွၤအကလုၢ်ကထါန့ၣ် တမ့ၢ်လၢ ပကဘၣ် ခီဖျိလၢတၢ်သိၣ်တၢ်သီအဃိသတးဒီး ပမၤကမၣ်ဒီး ပကတုၤလၢတၢ်စံၣ်ညီၣ်ဘၣ်. ကစၢ်ယွၤသးလီလၢပကမ့ၢ်ဖိသ့ၣ်တဖၣ်လၢ ဖးက့ၤကစၢ်ယွၤအကလုၢ်ကထါ, အိၣ်မူက့ၤဒ်ကစၢ်ယွၤအကလုၢ်ကထါဒီး ဘၣ်ဆိၣ်ဂ့ၤလၢကစၢ်ယွၤ. အဝဲန့ၣ်ပဘၣ်သ့ၣ်ညါ. တဘျီခီန့ၣ် ပဝဲသ့ၣ်တဖၣ် ပမ့ၢ်တဲတၢ်တခါန့ၣ် ပှၤဆိကမိၣ်ထံၣ်တၢ်တမျိုး, တၢ်သိၣ်တၢ်သီပပာ်လီၤဒ်လီၤ. ပတၢ်ဆိကမိၣ်န့ၣ် တၢ်သိၣ်တၢ်သီအံၤ ဘၣ်မနုၤသးပဘၣ်မၤထွဲလဲၣ်, ပဘၣ်မနုၤသးပဘၣ်အိၣ်လဲၣ်, ပဆိကမိၣ်ဘူးနီၤ. ယဲလၢယဆိကမိၣ်ဘူးလီၤ. တဘျီလၢပထီၣ်အကၠိခါန့ၣ် ပှၤပာ်လီၤ Dawn Prayer တၢ်လၢ Dawn Prayer န့ၣ်မ့ၢ် ဘၣ်မ့ၢ်လၢပသးလီၤ. တၢ်လၢပဘါယွၤန့ၣ် ပဘၣ်မ့ၢ်လၢပသးလီၤ. နပာ်လီၤလၢတၢ်သိၣ်တၢ်သီန့ၣ်ဒုး ခီဖျိလၢတၢ်သိၣ်တၢ်သီပမၤလီၤ ဘၣ်ဆၣ်က့န့ၣ် ပသးတအိၣ်ဘျီန့ၣ် ကဲထီၣ်တၢ်အၢတၢ်သီလၢပဂီၢ် တၢ်ဆိၣ်အၢလၢပဂီၢ်လီၤ. ဘၣ်ဆၣ်နာ်က့န့ၣ် တုၤပသ့ၣ်ညါ ပတၢ်ရ့လိာ်သကိးသးဒီးကစၢ်ယွၤ တၢ်ဘူၣ်သကိးဘါသကိးယွၤလၢ Dawn Prayer န့ၣ် မ့ၢ်တၢ်ဆိၣ်ဂ့ၤလၢပဂီၢ်ဘျီန့ၣ် တလိၣ်တၢ်သိၣ်တၢ်သီလၢၤဘၣ်. တလိၣ်ဝဲဒၣ် ပှၤဘၣ်တဲစူၢ်တဲနၢၤ ပှၤဘၣ်ထုးထီၣ်တၢ်သိၣ်တၢ်သီတုၤဒၣ်လဲာ် နမ့ၢ်တထီၣ် Dawn Prayer န့ၣ် ပှၤကထုးထီၣ်နၤလၢကၠိဒွဲ ပှၤကထုးထီၣ်နၤလၢကၠိန့ၣ် တလိၣ်တၢ်သိၣ်တၢ်သီဘၣ်. ဘၣ်မနုၤလဲၣ် ပပလၢၢ်ဘၣ်လၢ တၢ်လၢ Dawn Prayer ပဘါသကိးတၢ်လၢယွၤလၢဂီၤခီန့ၣ် မ့ၢ်ဝဲဒၣ်တၢ်ဆိၣ်ဂ့ၤလၢပဂီၢ်အဃိသတးဒီး တၢ်သိၣ်တၢ်သီသ့ၣ်တဖၣ်တလိၣ်ဘၣ်. အဃိသတးပအဲၣ်ဒိးတဲတၢ်မနုၤ မုၢ်မဆါတနံၤအံၤ ကစၢ်ယွၤပာ်လီၤဝဲဒၣ်တၢ်သိၣ်တၢ်သီန့ၣ် တမ့ၢ်လၢကမၤကီမၤခဲပှၤဘၣ်. မ့ၢ်ဝဲဒၣ်ဒ်သိးပဝဲသ့ၣ်တဖၣ် ပတၢ်အိၣ်မူကဘီၣ်ထီၣ်ညီထီၣ်ဝဲဒၣ်န့ၣ်လီၤ. အဃိသတးဒီးမုၢ်မဆါတနံၤအံၤ ပဝဲသ့ၣ်တဖၣ် ပတၢ်ဖံးတၢ်မၤအါလၢတၢ်အဂၤလီၤ. ပကဘၣ်အီၣ်ဘၣ်အီဘၣ်, ပကမၤန့ၢ်တၢ်ကူၣ်ဘၣ်ကူၣ်သ့, ပကမၤန့ၢ် ပကဘၣ်ထူၣ်ဖျဲးအဂီၢ်န့ၣ် ပဃုကျဲအကလုာ်ကလုာ်မျိုးမျိုးလီၤ. လံာ်စီဆှံတဲဒၣ်ယိယိဖိလီၤ. အိၣ်မူက့ၤဒ်ကစၢ်ယွၤအတၢ်သိၣ်တၢ်သီ, နကျဲကဘီၣ်ထီၣ်ညီထီၣ်, နကကူၣ်တၢ်လၢတၢ်ကူၣ်ဘၣ်ကူၣ်သ့ ညီညီဖိလီၤ. ကစၢ်ယွၤမၤညီန့ၢ်ပှၤလီၤ. အဃိသတးဒီးမုၢ်မဆါတနံၤအံၤန့ၣ် ပတၢ်ကွၢ်ဆၢၣ်မဲာ်သ့ၣ်တဖၣ်မ့ၢ်အိၣ်ဒ်လဲၣ်ဘၣ်ဆၣ်က့န့ၣ် ပကကွၢ်က့ၤဆူကစၢ်ယွၤအအိၣ်ဒီး ပကလဲၤက့ၤဆူကစၢ်ယွၤအအိၣ်. ကစၢ်ယွၤတဲကဒီးစီၤယိၤၡူ, ယမၤလိာ်လံနၤလံတမ့ၢ်ဘၣ်. ပာ်ဆူၣ်နသးဒီးတံထီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်. ကစၢ်ယွၤဒုးတဲယိၤလီၤ. ဘၣ်ယိၣ်လၢစီၤယိၤၡူကပျံၤတၢ်အဃိသတးန့ၣ်, ယမၢလိာ်လံနၤလံ, ပာ်ဆူၣ်နသး ပျံၤ ဘၣ်ယိၣ်တၢ်တဂ့ၤ. အဃိသတးဒီး ပဘၣ်တဲထွဲလီၤက့ၤ မိၢ်ပၢ်သ့ၣ်တဖၣ်လီၤ. တဘၣ်ဘၣ်ယိၣ်တၢ်လၢသုဖိခွါသ့ၣ်တဖၣ်ကဘၣ်ကီဘၣ်ခဲတဂ့ၤ, ပျံၤတၢ်တဂ့ၤ. တၢ်ကွၢ်ဆၢၣ်မဲာ်ဒုး ပဝဲပဘၣ်ကွၢ်ဆၢၣ်မဲာ်ကိးဂၤဒဲးလီၤ. ယဲနာ်က့တဘျီဃီမုၢ်ကပတဲလၢပဖိသ့ၣ်တဖၣ် ဆိကမိၣ်ဒုး ပှၤမ့ၢ်တဲဒုးပဆိကမိၣ်လီၤနီၤ, ပှၤဖိသ့ၣ်တဖၣ်ထီၣ်ကၠိလီၤန့ၣ် ပဖိသ့ၣ်တဖၣ်တထီၣ်ကၠိန့ၣ် မ့ၢ်ယဖိသ့ၣ်တဖၣ်န့ၣ် ကဘၣ်ကီဘၣ်ခဲဧါ, မ့ၢ်အဝဲသ့ၣ်ကဘၣ်လဲၤခီဖျိဧါ, ပဆိကမိၣ်လီၤ. ဘၣ်ဆၣ်က့န့ၣ် ပဘၣ်ပာ်ဆူၣ်ပသးလီၤ. ကစၢ်ယွၤအိၣ်ဝဲ, တလိၣ်ပပျံၤဘၣ်. ပဖိသ့ၣ်တဖၣ်ကမၤန့ၢ်တၢ်ကူၣ်ဘၣ်ကူၣ်သ့န့ၣ် ကစၢ်ယွၤအိၣ်ဒီးတၢ်အၢၣ်လီၤအီလီၤလၢလၢပှဲၤပှဲၤလံ. တလိၣ်ပကိၢ်ဘၣ်. တဘၣ်ဘၣ်ယိၣ်လၢပဖိသ့ၣ်တဖၣ်အတီၢ်တအိၣ်ဘျီန့ၣ် ပှၤကအဲၣ်နၢၤအီၤတဂ့ၤ. မုၢ်မဆါတနံၤညါအံၤ ကစၢ်ယွၤလၢအဂ့ၤဝဲတဂၤ, ဂ့ၤဝဲလၢပဝဲသ့ၣ်တဖၣ်အဂီၢ်န့ၣ် အိၣ်ဒီးတၢ်သုးတၢ်ကျဲၤလၢပဝဲသ့ၣ်တဖၣ်ခဲအဂီၢ်န့ၣ်လီၤ. အဃိသတးဒီး ဒ်ကစၢ်ယွၤတဲတ့ၢ်ဝဲဒၣ်စီၤယိၤၡူအသိးန့ၣ် တဘၣ်အိၣ်ဒီးတၢ်ပျံၤတၢ်ဖုးတဂ့ၤ, ဘၣ်ဘၣ်ယိၣ်တၢ်ကဲၤဆိးတဂ့ၤ. ကစၢ်ယွၤတဲဝဲဒီးတမ့ၢ်တဲဝဲကလီဘၣ်, တဲဝဲဒၣ် အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်လီၤ. ယဲဒုးယနာ် မုၢ်မဆါတနံၤညါအံၤ သးစၢ်သ့ၣ်တဖၣ် မ့ၢ်အိၣ်ဘၣ်လၢတၢ်လီၢ်ဖဲလဲၣ်ဖဲလဲၣ်အဂ့ၢ်, မ့မ့ၢ်တၢ်ဒ်လဲၣ်ဒ်လဲၣ်အဂ့ၢ်န့ၣ်, ပှၤလၢအသန့ၤသးလၢကစၢ်ယွၤ, မုၢ်လၢ်တၢ်လၢကစၢ်ယွၤ, လဲၤတၢ်လၢကစၢ်ယွၤအတၢ်သိၣ်တၢ်သီအပူၤန့ၣ်, ကစၢ်ယွၤအိၣ်ဒီးအဝဲသ့ၣ်လီၤ. ကစၢ်ယ့ၣ်ၡူးခရံာ်စ့ၢ်ကီး တချုးလၢက့ၤထီၣ်လၢမူခိၣ်န့ၣ် အဝဲတဲတ့ၢ်ဝဲ, ယအိၣ်ဒီးသု လီၤစိၤလီၤထီ. အဃိသတးဒီးမုၢ်မဆါတနံၤညါအံၤန့ၣ် အလီၢ်အိၣ်လၢပဘၣ်သ့ၣ်ညါက့ၤ, ဒီးပဘၣ်အိၣ်မူက့ၤလၢ တၢ်သူၣ်ဒူသးဒူလၢ ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါအပူၤ, ဒီးပဘၣ်အိၣ်မူက့ၤလၢ ကစၢ်ယွၤအတၢ်သိၣ်လိ တၢ်သိၣ်တၢ်သီသ့ၣ်တဖၣ် လၢကစၢ်ယွၤအကလုၢ်ကထါအပူၤ ပဘၣ်အိၣ်မူက့ၤ, ဒီးပဘၣ်သ့ၣ်ညါလၢ ကစၢ်ယွၤန့ၣ် အိၣ်ဒီးပှၤကိးနံၤကိးနၤဒဲးန့ၣ်လီၤ. အဃိသတးဒီးမုၢ်မဆါတနံၤညါအံၤ ပဝဲသ့ၣ်တဖၣ် ပတၢ်လဲၤခီဖျိသ့ၣ်တဖၣ်န့ၣ် ပဘၣ်နာ်လၢ မုၢ်တနံၤန့ၣ် ပကမ့ၢ်ပှၤသ့ၣ်တဖၣ်လၢ မၤနၢၤတၢ်လီၤ. မၤက တနွံ, တနွံခံနွံ ယထီၣ်ကၠိဒီး ပ subject ကျါလၢခံကတၢၢ်လၢသရၣ်တဂၤလၢသိၣ်လိပှၤန့ၣ် အဝဲန့ၣ် သိၣ်လိပှၤ theology, context theology အဘျီန့ၣ် အဝဲတဲဝဲဒၣ် မုၢ်မဆါတနံၤညါအံၤ တၢ်မၤအသးသ့ၣ်တဖၣ်အံၤအပူၤန့ၣ် ယကဟးသိၣ်လိလံာ်အဂုၤအဂၤဒ်န့ၣ် ယဆိကမိၣ်တကြၢးဝဲဘၣ်ဝဲဘၣ်. အဃိသတးဒီး မုၢ်မဆါတနံၤညါအံၤ တၢ်လၢအမၤအသးသ့ၣ်တဖၣ်န့ၣ် ပကဘၣ်တဲ ဒီးပကဘၣ်ဟ့ၣ်ဂံၢ်ဟ့ၣ်ဘါလီၤက့ၤပသးန့ၣ် ယဆိကမိၣ်အဝဲန့ၣ်အရ့ဒိၣ်, ဒီးအဝဲဟ့ၣ်ပှၤလံာ်အါကျါန့ၣ် ယဲယမၤန့ၢ်တၢ် လံာ်တခါလၢအမ့ၢ်ဝဲဒၣ် ဘၣ်ဃးဒီး Martin Luther King အတၢ်ဟ့ၣ်တၢ်ကစီၣ် လၢအမ့ၢ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် လဲၤခီဂာ်ဝဲဒၣ်ပီၣ်လဲၣ်ဝံၤဒီး ထံၣ်ဘၣ်ဝဲဒၣ်အဒုၣ်ဒါသ့ၣ်တဖၣ်ဟဲလၢအလီၢ်ခံန့ၣ် လီၤထွံဒီးသံကွံာ်ဝဲဒၣ်လၢပီၣ်လဲၣ်ပူၤ. Martin Luther King တဲဝဲဒၣ် မုၢ်မဆါတနံၤညါအံၤ တၢ်အၢတၢ်သီသ့ၣ်တဖၣ်န့ၣ် ကကျဲးစၢးမၤဟးဂူာ်ဟးဂီၤပှၤတုၤဒၣ်လဲာ် ပကျဲကတၢၢ်လီၤ. ဘၣ်ဆၣ်နာ်က့န့ၣ် မုၢ်တနံၤန့ၣ် ပကထံၣ်ဘၣ်က့ၤ တၢ်အၢတၢ်သီသ့ၣ်တဖၣ်န့ၣ် လီၤမၢ်ကွံာ်လၢပမဲာ်ညါ, သံကွံာ်လၢပမဲာ်ညါ, ရှုံးကွံာ်လၢပမဲာ်ညါ မုၢ်တနံၤန့ၣ် ပကထံၣ်ဘၣ်. အဃိသတးဒီးမုၢ်မဆါတနံၤညါအံၤ တၢ်ကီတၢ်ခဲတၢ်ဃံတၢ်စ့ၤသ့ၣ်တဖၣ်န့ၣ် ဒ်အဝဲသ့ၣ်တၢ်ဖံးတၢ်မၤအသိးဒီးကမၤဝဲဒၣ်လီၤ. ဘၣ်ဆၣ်က့န့ၣ် ပသ့ၣ်ညါ မုၢ်မဆါတနံၤန့ၣ် ပကထံၣ်န့ၢ်က့ၤ တၢ်ထူၣ်ဖျဲးအကျဲ, ပကထံၣ်က့ၤပဒုၣ်ပဒါသ့ၣ်တဖၣ် အတၢ်လီၤမၢ်လၢပမဲာ်ညါ အပူၤကွံာ် တနွံန့ၣ်ကမ့ၢ်ဝဲဒၣ် Easter Sunday န့ၣ်လီၤ. အဝဲန့ၣ်ကစၢ်ခရံာ်မၤနၢၤကွံာ်ဝဲဒၣ်တၢ်သံ ဒီးဂဲၤဆၢထၢၣ်က့ၤသမူထီၣ်က့ၤဝဲဒၣ်န့ၣ်လီၤ. အဝဲန့ၣ်တၢ်ဆိၣ်ဂ့ၤဆါဖးဒိၣ်လၢပဝဲသ့ၣ်တဖၣ် ပှၤလၢအစူၢ်က့ၤနာ်က့ၤ ကစၢ်ယွၤသ့ၣ်တဖၣ်အဂီၢ်န့ၣ်လီၤ. ဘၣ်ဆၣ်နာ်က့န့ၣ် Easter ဝဲတချုး တုၤခါန့ၣ် ကစၢ်ခရံာ်ဘၣ်တူၢ်တၢ်လၢသ့ၣ်ဖျၢၣ်ထူၣ်စုညါအလိၤန့ၣ်လီၤ. ကစၢ်ခရံာ်နီၢ်ကစၢ်ဒၣ်ဝဲတူၢ်တၢ်လၢသ့ၣ်ဖျၢၣ်ထူၣ်စုညါန့ၣ် မ့ၢ်တၢ်ဆၢကတီၢ်လၢအကီအခဲကတၢၢ်လၢအဝဲဘၣ်လဲၤခီဖျိဝဲ ဒီးတၢ်လၢအဝဲတအဲၣ်ဒိးလဲၤခီဖျိဘၣ်ဝဲန့ၣ်လီၤ. ဘၣ်ဆၣ်နာ်က့န့ၣ် ခီဖျိလၢအဝဲလဲၤခီဖျိမၤနၢၤကွံာ်ဝဲဒၣ်တၢ်အဃိသတးဒီး မုၣ်ကီၤလံၢ်ဒုန့ၣ် အဲၣ်ဒိးမၤဟါမၢ်ကွံာ် မၤသံကွံာ်ကစၢ်ခရံာ်လီၤ. ဘၣ်ဆၣ်က့န့ၣ် ကစၢ်ခရံာ်န့ၣ် မၤနၢၤကွံာ်တၢ်သံ. အဃိသတးဒီးပဝဲသ့ၣ်တဖၣ်လၢအမ့ၢ်ကစၢ်ယွၤအဖိလံၤသ့ၣ်တဖၣ်န့ၣ် ပဒိးန့ၢ်ဘၣ်က့ၤ တၢ်အုၣ်က့ၤခီၣ်က့ၤလၢကစၢ်ယွၤဟ့ၣ်ပှၤန့ၣ်လီၤ. အဃိသတးဒီးပမ့ၢ်ကွၢ်က့ၤလၢလံာ်ရိမ့ၤအဆၢဒိၣ် 8 ဖဲန့ၣ်န့ၣ် ပကထံၣ်ဘၣ် ကစၢ်ခရံာ်သံလၢပဂီၢ် ဒီးပှၤလၢအမၤမူထီၣ်က့ၤကစၢ်ခရံာ်န့ၣ် မ့ၢ်ဝဲဒၣ်ကစၢ်ယွၤအသိးန့ၣ် ပဝဲသ့ၣ်တဖၣ်လၢပအိၣ်မူလၢကစၢ်ခရံာ်အပူၤသ့ၣ်တဖၣ်န့ၣ် ကစၢ်ယွၤကမၤမူထီၣ်က့ၤ ပဝဲသ့ၣ်တဖၣ် ပသး လၢပသံလၢပတၢ်ဒဲးဘးအဃိဘၣ်ဆၣ်က့န့ၣ် ပကမူက့ၤလၢတၢ်သးလၢကစၢ်ယွၤဟ့ၣ်ပှၤ. အဃိသတးဒီး ပကဘၣ်အိၣ်ဒီးတၢ်သ့ၣ်ညါက့ၤကစၢ်ယွၤအတၢ်အုၣ်က့ၤခီၣ်က့ၤ, ဒီးပကမူသကိးလၢကစၢ်ယွၤအတၢ်အုၣ်က့ၤခီၣ်က့ၤ, ဒီးပကလဲၤခါဆူညါလၢကစၢ်ယွၤအတၢ်အုၣ်က့ၤခီၣ်က့ၤ. Martin Luther King အနီၢ်ကစၢ်ဝဲ အတၢ်ကတိၤန့ၣ်ပာ်ဖျါဝဲဒၣ် I have a dream. မုၢ်မဆါတနံၤအတၢ်ကတိၤဝဲန့ၣ် ပသ့ကဲလီၤ. ဒီးအဝဲတဲဒၣ်မနုၤ မုၢ်တနံၤန့ၣ် ယထံၣ်မှံဝဲဒၣ် ပှၤသူဖံးဖိဒီးပှၤဝါဖံးဖိသ့ၣ်တဖၣ်န့ၣ် ကအီၣ်သကိးအီသကိးတၢ်န့ၣ်လီၤ. အဝဲအစိၤခါဒုတထံၣ်ဘၣ်ဘၣ် ဘၣ်ဆၣ်နာ်က့န့ၣ် မုၢ်မဆါတနံၤအံၤ ပှၤသူဖံးဒီးပှၤဝါဖိသ့ၣ်တဖၣ်န့ၣ် တၢ်ဒ်သိးလၢညါမ့ၢ်အိၣ်ဘၣ်ဆၣ်က့န့ၣ် တၢ်ကွၢ်တလီၢ်သ့ၣ်တဖၣ်မ့ၢ်အိၣ်ဒံးဘၣ်ဆၣ်က့န့ၣ် မုၢ်မဆါတနံၤအံၤ ပှၤသူဖံးဖိသ့ၣ်တဖၣ်နာ်က့န့ၣ် မၤသကိးဘၣ်တၢ်လၢ ပှၤဝါဖံးဖိသ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤ. အဃိသတးဒီးမုၢ်မဆါတနံၤအံၤ ပဝဲသ့ၣ်တဖၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလီၤသကိးပသးလၢ မုၢ်မဆါတနံၤအံၤ ပတၢ်ကွၢ်ဆၢၣ်မဲာ်သ့ၣ်တဖၣ် မ့ၢ်ကီခဲဘၣ်ဆၣ်က့န့ၣ် ပကဘၣ်အိၣ်ဒီးပတၢ်မံမီၢ် မုၢ်တနံၤန့ၣ် ကစၢ်ယွၤကတဲာ်ကတီၤန့ၢ်ပှၤ တၢ်ဆိၣ်ဂ့ၤဆိၣ်ဝါအကျဲ တၢ်ထူၣ်ဖျဲးအကျဲ ဂ့ၤန့ၢ်ဒိၣ်န့ၢ်လၢမုၢ်မဆါတနံၤအံၤ ပတၢ်အိၣ်မူ ပကထံၣ်ဘၣ်ပဖိသ့ၣ်တဖၣ် မၤလိဘၣ်တၢ်, ပကထံၣ်ဘၣ်ပဖိသ့ၣ်တဖၣ် လဲၤဘၣ်လၢကစၢ်ယွၤအတၢ်အဲၣ်တၢ်ဆိၣ်ဂ့ၤဆိၣ်ဝါအပူၤ, ပကထံၣ်ဘၣ်ပဖိသ့ၣ်တဖၣ် ဘၣ်ဘျုးဘၣ်ဖှိၣ် ဘၣ်ဘျုးဘၣ်ဆိၣ်ဂ့ၤလၢ ယွၤဒီးပှၤကညီအမဲာ်ညါန့ၣ် ပကဘၣ်အိၣ်ဒီးပတၢ်ထံၣ်ဆိဒ်န့ၣ်ဒီး ပကဘၣ်အိၣ်မူလဲၤတၢ်လၢကစၢ်ယွၤန့ၣ်လီၤ. အဃိသတးဒီးဒ်ကစၢ်ယွၤတဲတ့ၢ်ဝဲဒၣ် စီၤယိၤၡူသုလီၤ. ပာ်ဆူၣ်နသးဒီးတံၤထီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်လီၤ. မ်ကစၢ်ဆိၣ်ဂ့ၤဆိၣ်ဝါပှၤကိးဒံကိးနီၢ်ဒဲးတက့ၢ်. တၢ်ဘျုး.